ကဲ ဒီပုၢ်ဒီဝဲၢ်သ့ၣ်ဧၢ, တဟါညါအံၤဒီး ဟဲမၤန့ၢ်သု live တကဲး, ဟဲမၤလီၤ live အီၤ တမ့ၢ်တၢ်ဂ့ၤဘၣ်, ယဘၣ်တၢ်သံကွၢ်ယၤလၢပှၤတဂၤခံဂၤ, အဃိသတးဒီး ယကဲထီၣ်စ့ၢ်ကီးယတၢ်ဆိကမိၣ်ဘၣ်, အခီၣ်ထံးဒ်ယတဆိကမိၣ်လၢကဲကီဘၣ်, တုၤယတဆိကမိၣ်လၢကဲကီဘၣ်ဒီး လၢခံန့ၣ် ပှၤဟဲသံကွၢ်ယၤ တဂၤဝံၤတဂၤ တဂၤဝံၤတဂၤဒီး သံကွၢ်တၢ်မနုၤလဲၣ်န့ၣ် ပှၤဟဲသံကွၢ်ယၤ တဲဝဲဒၣ်, တဲဝဲ, တဟါညါဒ်န့ၣ် နီၢ်နီၢ်ယကနီၤဖးတၢ် ကပၣ်ဒီး အကၠီဒ်နီၤလၢနီၤ, ပှၤသံကွၢ်ယၤတဲဝဲဒၣ် မီၤဆံၣ်သူးန့ၣ် ပှၤဖီၣ်အီၤဧါ ဒီးပှၤသံကွၢ်ယၤဒိၣ်အီၤဒ်ဒီး ယကတဲဆၢဒီးတဲဆၢတသ့က့ဘၣ်နီၤ, မ့ၢ်ပှၤဖီၣ်ဧါ ပှၤတဖီၣ်ဧါ ဒ်န့ၣ်တသ့ၣ်ညါက့ဘၣ်, တဲဝဲဒၣ် တၢ်နၢ်ဟူလၢမီၤဆံၣ်သူးန့ၣ် အီၤဖီၣ်မ့ၢ်ဧါဒီး, ဒီးယၤဒီး ဖဲပှၤမ့ၢ်ဖီၣ်ဒီး ဖဲအကပၤန့ၣ် ယတအိၣ်က့ဘၣ်, အကဲသးလၢယကီၢ်ဒီး အကဲတၢ်ဆိကမိၣ်က့မးနီၤ ပှၤဖီၣ်ဧါ တဖီၣ်ဧါဒ်တဲသုတသ့ဘၣ်နီၤ, ပှၤလၢဒီပုၢ်ဒီဝဲၢ်လၢ အိၣ်ဒီး အသံကွၢ်တ့ၢ်လံယၤသ့ၣ်တဖၣ်ဒီး ပာ်သူၣ်ပာ်သးက့ၤနၤနီၤ, ယကတဲ ယကပဲာ်ထံနီၤဖးဂ့ၤသုတၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဒၣ်တၢ်ဒ်အံၤလီၤ. ပှၤဖီၣ်မ့ၢ်ဂ့ၤ တဖီၣ်မ့ၢ်ဂ့ၤန့ၣ် ယတသ့ၣ်ညါဘၣ်, တထံၣ်တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲ, ကဲ ပှၤလၢအလဲၤခီ, ယကအဲၣ်ဒိးတဲပၠးသု ပှၤလၢအလဲၤခီဖျိဘူးဝဲဒၣ် တၢ်ဒုးမဲာ်သၣ်, ဒီးပှၤလၢအကဲတ့ၢ်လံပှၤလၢအသူၣ်က့သးပှၢ်သ့ၣ်တဖၣ်, လဲၤခီဖျိဝဲတ့ၢ်လံ ပယီၤအတၢ်ဟူးတၢ်ဂဲၤသ့ၣ်တဖၣ်, ခီပညီန့ၣ် တၢ်ဒိၣ်ပှၤသ့ၣ်တဖၣ်န့ၣ်ဒီး ယဆိကမိၣ်လၢအဝဲသ့ၣ်မဲာ်ညါတမ့ၢ်တၢ်နီတမံၤဘၣ်, ဒီးတမ့ၢ်စ့ၢ်ကီးတၢ်လီၤကမၢကမၣ်စ့ၢ်ကီးဘၣ်, န့ၣ်ယအဲၣ်ဒိးတဲဂ့ၤသုဒ်န့ၣ် ကဲ, အဃိန့ၣ် တၢ်ပဲာ်ဖးနီၤဖးလၢယကအဲၣ်ဒိးတဲန့ၣ် မီၤဆံၣ်သူးန့ၣ် ပှၤဖီၣ်ဧါ, ပယီၤဖီၣ်အီၤဧါ, တဖီၣ်အီၤဧါန့ၣ် ဒိးသန့ၤအသးလၢသုကစၢ်သးလီၤ. ကဘၣ်ဆၣ်နာ်က့ကွၢ်ဝဲဒၣ် တချုးလၢသုကတဲလၢပှၤဖီၣ်ဧါ တဖီၣ်ဧါဒီး ယတနၢ်ပၢၢ်ဘၣ်နီၤ, ယတနၢ်ပၢၢ်စ့ၢ်ကီး ပှၤသံကွၢ်ယၤအဃိသတး ယတနၢ်ပၢၢ်တၢ်နီတမံၤဘၣ်. ယနၢ်ဟူလၢ ပှၤတဲတၢ်ကစီၣ်ဒ်အၢ တဲဖီၣ်ပှၤဖီၣ်အီၤ ပှၤကိးလၢန့ၣ်ဘံဒီး မ့မ့ၢ်ဧါ မ့ၢ်ထဲလဲၣ်ဒ် ယတနၢ်ပၢၢ်ဘၣ်. ယအဲၣ်ဒိးတဲ, ကဲ ယအဲၣ်ဒိးပဲာ်ဖးနီၤဖးအီၤန့ၣ် မ့မ့ၢ်မ့ၢ်ဂ့ၤ တမ့ၢ်မ့ၢ်ဂ့ၤအီၤဒ် ယအဲၣ်ဒိးပဲာ်ဖးနီၤဖးဒ်အံၤ, ယအဲၣ်ဒိးပဲာ်ဖးနီၤဖးပၠးသုဒ်အံၤ, သုဆိကမိၣ်စီကွၢ်, သုဆိကမိၣ်အီၤထံထံ, မီၤဆံၣ်သူးမ့ၢ်စ့ၢ်ကီးဝဲဒၣ် BGF အခိၣ်ဖးဒိၣ်တဂၤ BGF အခိၣ်ဖးဒိၣ်တဂၤ, ဒီးမီၤဆံၣ်သူးအိၣ်စ့ၢ်ကီးဝဲဒၣ်ဒီးအဖိလံၤ ဘူးအတံၢ်သ့ၣ်တဖၣ်, ဒီးမီၤဆံၣ်သူးအိၣ်စ့ၢ်ကီးဝဲဒၣ်ဒီးအတမုၢ်တခွါသ့ၣ်တဖၣ်, ကဲ, တၢ်ယကနီၤဖးန့ၢ်သုတၢ်လၢ အဟံၣ်ဖိဃီဖိအကျါဆိနီၤ, က့ၤဆိကမိၣ်လၢအဟံၣ်ဖိဃီဖိကျါန့ၣ် မီၤဆံၣ်သူးပှၤမ့ၢ်ဖီၣ်အီၤသပှၢ်တၢၢ်, ပှၤမ့ၢ်ကိးအီၤသပှၢ်တၢၢ်ဒီး အဟံၣ်ဖိဃီဖိန့ၣ် တၢ်ကမၤသးဒီးအီၤဒ်လဲၣ်. ဆိကမိၣ်ထီၣ်တၢ်ထံၣ်ဖဲန့ၣ်, ဘၣ်သ့ၣ်သ့ၣ်ကအိၣ်ဒီးတၢ်ကိးပသူကိးပလီအါမံၤအါမံၤ, အဝဲန့ၣ် မ့ၢ်ဒၣ်တၢ်နီၤဖးတၢ်တထံၣ်လၢသုကြၢးဆိကမိၣ် တၢ်နီၤဖးခံဆိကမိၣ်, ခံထံၣ်တထံၣ် အဘူးအတံၢ်အဆွေမျိုးခဲလၢာ် ကသူၣ်ကိၢ်သးဂီၤဃုာ်ဒီးအီၤ, ကသူၣ်ကိၢ်သးဂီၤဃုာ်ဒီးအီၤ, အဃိသတးဒီး တၢ်ကစီၣ်န့ၣ် ကဟူထီၣ်သါလီၤ ကကိးပသူကိးပသီ တနံၤဘၣ်တနံၤန့ၣ် ကအါထီၣ်ကွ့ၢ်ကွ့ၢ်လီၤ. မ့ၢ်ဧါ, အဝဲန့ၣ်သုကြၢးဆိကမိၣ်စ့ၢ်ကီး, ဒီးအဂၤတထံၣ်အီၤဒ်န့ၣ် မီၤဆံၣ်သူးမ့ၢ်စ့ၢ်ကီးဝဲဒၣ် BGF အသုးခိၣ်ကျၢၢ်တဂၤ, ပမ့ၢ်တဲန့ၣ် အကဲသုးခိၣ်ကျၢၢ်တဂၤ, ခီဖျိလၢအကဲသုးခိၣ်ကျၢၢ်တဂၤလံန့ၣ် ဆိကမိၣ် ပှၤမ့ၢ်ဖီၣ်ဘၣ်ဖုးအီၤလၢန့ၣ်ဘံဒီးန့ၣ် သုဆိကမိၣ်စၢ်ဝဲအသုးဖိသံၣ်ဖိသ့ၣ်တဖၣ်ကမၤသးဒ်လဲၣ်. နကြၢးဆိကမိၣ်ဖဲန့ၣ်, ကဲအသုးဖိသံၣ်ဖိတဖၣ်အ control ဝဲမ့ၢ်နံၣ်ဘၣ်ဖုးအီၤန့ၣ်န့ၣ် သုဆိကမိၣ်မီၤဆံၣ်သူးကအိၣ်ဖဲလဲၣ်. အဝဲန့ၣ်သုကြၢးဆိကမိၣ်စ့ၢ်ကီး, အဃိတချုးလၢယကတဲမီၤဆံၣ်သူးအဂ့ၢ်လၢၤဘၣ်န့ၣ်န့ၣ် ယကတဲပၠးကသုတဘျီ, ပတၢ်လဲၤခီဖျိဒီးပတၢ်သ့ၣ်ညါဒိၣ်န့ၣ်လီၤ. လၢအပူၤကွံာ်န့ၣ် ပယီၤသုးသ့ၣ်တဖၣ်န့ၣ် ဖဲန့ၣ်ဖဲန့ၣ် ပှၤအိၣ်လၢပှၤကညီဒီးပယီၤခံဖုလီၤ. BGF ဒၣ်ဒ်အဲၣ်ဒိးတအိၣ်ဘၣ် မ့ၢ်ဧါနီၤ. ဖဲန့ၣ်န့ၣ် ပယီၤန့ၣ် ဖဲန့ၣ် လၢပှၤကညီမ့ၢ်ဂ့ၤ ပယီၤမ့ၢ်ဂ့ၤန့ၣ် အဝဲအိၣ်ဝဲဒၣ် ကြားဖြတ် နီၤ. ယအဲၣ်ဒိးတဲပၠးသုအတၢ်ဒိလၢ ကြားဖြတ် ပှၤကညီကိးလၢဒီးဖီၣ်နီၤ. ဖဲန့ၣ်န့ၣ် ဒီးဖီၣ်န့ၣ် မၤန့ၢ်ဝဲတၢ်ကစီၣ် ပယီၤန့ၣ် ကဟဲက့ၤလီၤကျဲဝဲလီၤ. ပယီၤဟီဒ်န့ၣ် အဝဲသ့ၣ်နာ်က့ ကြားဖြတ် ကဒီးက့ၤလီၤ မ့ၢ်ဧါနီၤ. အဝဲန့ၣ် အဝဲကိး စစ်ပရိယာယ် မ့ၢ်နီၤ, ပှၤကိးလၢ စစ်ပရိယာယ် အခီပညီသုးအတၢ်ကူၣ်မ့ၢ်နီၤ. တဲဝဲဒၣ်သးကက့ၤလီၤဖဲလီၤန့ၣ် တက့ၤလီၤဘၣ်, တၢ်တနံၤန့ၣ် တဟဲက့ၤလီၤဘၣ်, ဒီးတက့ၤလီၤဘၣ်, အိၣ်ခံသီသၢသီမးဟဲက့ၤလီၤဘၣ်လီၤ. အန့ၣ် အဝဲသ့ၣ်ထုးဝဲတၢ်ရဲၣ်တၢ်ကျဲၤ, ကဲတဘျီဘျီတခီန့ၣ် ခဲအံၤယကက့ၤလီၤကျဲတဘိအံၤလီၤ. တဘျီဘျီဒီး အဝဲဟဲက့ၤလီၤညီနီၢ်ဃီက့ၤ, အမၤဝဲကဲန့ၣ် တဘျီဘျီန့ၣ် အဝဲကတဲသးကက့ၤလီၤကျဲတဘိလီၤန့ၣ် အဝဲတက့ၤလၢကျဲတဘိဒံးမး လဲၤကျဲဆၣ်ကျးဒၣ်တဘိ. အန့ၣ်ပှၤလၢအကဲဘူ အကဲသုးသ့ၣ်တဖၣ် ယတဲဒၣ်အကစၢ်နၢ်ပၢၢ်ဝဲ အသ့ၣ်ညါဝဲခဲလၢာ်လီၤနီၤ. ခီပညီတၢ်လၢသုးန့ၣ် အိၣ်ဝဲဒၣ်ဒီး စစ်ပရိယာယ် မ့ၢ်နီၤ, အသုးအတၢ်သ့တၢ်ဘၣ်လၢအဘၣ်ဃးဒီးတၢ်ကူၣ်တၢ်မိၣ်ဒူၣ်န့ၣ် အဃိသတးဒီးခဲအံၤန့ၣ် ယအဲၣ်ဒိးတဲဂုာ်သု ယကက့ၤကဒါက့ၤလၢမီၤဆံၣ်သူအအိၣ်လီၤနီၤ. ယအဲၣ်ဒိးတဲဂုာ်သုဒ်အံၤ, မီၤဆံၣ်သူန့ၣ် ဘၣ်တၢ်ကိးသတြီအဂ့ၢ်အကျိၤလၢဟီၣ်ခိၣ်ချၢဒီတဖျၢၣ် ဒီးလၢအဖိလံၤလၢအဝဲတၢ်လီၢ်တၢ်ကျဲ လၢအလဲၤခီဖျိတ့ၢ်လံဝဲသ့ၣ်တဖၣ် ဘၣ်တၢ်ကိးသတြီအဂ့ၢ်ဒီဖျၢၣ်. အဃိန့ၣ် သုကြၢးဆိကမိၣ်စ့ၢ်ကီး မ့ၢ်အမၤလီၤမၢ်အမံၤဧါ. တထံၣ်သုကြၢးဆိကမိၣ်ဖဲန့ၣ် ကဲ, အမ့ၢ်ယဲယဆိကမိၣ်မ့ၢ်တကမၣ်ပယီၤမ့ၢ်ဖီၣ်န့ၣ် BGF န့ၣ် ကပူထီၣ်ပယီၤလီၤ. ပယီၤလၢတၢ်မဲာ်ညါဒီး BGF န့ၣ် ကခးလိာ်သးလီၤ. အန့ၣ်သုနာ်ယၤမ့ၢ်တနာ်ယၤလံ ကွၢ်လၢ သုတၢ်ဆိကမိၣ်လီၤနီၤ. ယဲယထံၣ်လၢ မီၤဆံၣ်သူမ့ၢ်ပယီၤမ့ၢ်ဖီၣ်သပှၢ်ကတၢၢ်န့ၣ် BGF လၢတၢ်မဲာ်ညါဒီးပယီၤလၢတၢ်မဲာ်ညါန့ၣ် ကအ့ၣ်လိာ်သးလီၤ. မ့ၢ်အ့ၣ်လိာ်သးန့ၣ် အကခးသံခးဝါလိာ်သးလီၤ. အခဲသုနၢ်ဟူတၢ်တမံၤမံၤဧါ, တနၢ်ဟူတၢ်နီတမံၤဘၣ်, ဘှ့ၣ်ဘှ့ၣ်ဘှီၣ်ဘှီၣ်လီၤနီၤ. အဃိန့ၣ် ယဆိကမိၣ်လၢတမ့ၢ်ဘၣ်. အန့ၣ်တထံၣ်, ခံထံၣ်တထံၣ်, သုဆိကမိၣ်စ့ၢ်ကီး တၢ်လၢအဝဲဖဲန့ၣ်န့ၣ် ဖဲအဝဲအဲၣ်ဒိးမၤလီၤမၢ်ဘၣ်ဖုးအမံၤန့ၣ် အန့ၣ်ယတၢ်သိၣ်သးတဂၤလီၤနီၤ, ယၤတဂၤယတၢ်သိၣ်သးလီၤနီၤ. အဝဲအဲၣ်ဒိးမၤလီၤမၢ်အမံၤန့ၣ် ဖဲအဟဲထီၣ်လၢသုးက့ယဲၢ်တဘျီ ဒီးပဝဲဒၣ်သုးက့ယဲၢ်ပှၤကတိၤတၢ်ပၢကတိၤထီၣ်ဝဲအဂ့ၢ် ပှၤတဲလၢဟဲတုၤဖဲန့ၣ် အဝဲကစၢ်တဲဝဲဒၣ်သးတဟဲဘၣ် မ့ၢ်ဧါ, သးတဟဲဘၣ်, တမ့ၢ်တၢ်နီတမံၤဘၣ်န့ၣ် သုနၢ်ဟူလံတၢ်ကတိၤဒိၣ်န့ၣ်နီၤ. အဃိန့ၣ် သုကြၢးဆိကမိၣ်စ့ၢ်ကီး okay, အဝဲအပရံယဲၢ်ထုးဝဲဒ်လဲၣ်န့ၣ် သုကြၢးဆိကမိၣ်စ့ၢ်ကီးမ့ၢ်နီၤ. ခီပညီထုးဝဲဒၣ်လၢ ပှၤဖီၣ်အီၤလံန့ၣ် ဘၣ်သ့ၣ်သ့ၣ်ကမၢလီၤဘၣ်ဖုးအဖိအလံၤ အတမူတကိးတဂၤတဲလၢ မီၤဆံၣ်သူလဲၤလီၤလၢ နေပြည်တော် ပှၤဖီၣ်အီၤလံန့ၣ် သုကြၢးဆိကမိၣ်တၢ်ဝဲန့ၣ် လၢပှၤဖိဒံဖိသၣ်ဂီၢ် ယအဲၣ်ဒိးပဲာ်ထံနီၤဖးပၠးနီၤ, ပှၤလၢအသံကွၢ်ယၤသ့ၣ်တဖၣ်ဒီး ယတဲအုးသုကဲန့ၣ်လီၤ. အဃိန့ၣ် သုဆိကမိၣ်စၢ်ဝဲ ပှၤမ့ၢ် အဝဲမၤလီၤမၢ်အမံၤဝဲန့ၣ် အဝဲန့ၣ်ကျဲတၢတဘိလၢအမၤလီၤမၢ်အမံၤ တဲလၢပှၤဖီၣ်လံဒီး ဘၣ်သ့ၣ်သ့ၣ် ပှၤအါဂၤဒီးကဆိကမိၣ်လၢ မီၤဆံၣ်သူဒီးဘၣ်ပိာ်လဲၣ် ပှၤပယီၤဖီၣ်ဒၣ်ဝဲ မ့ၢ်ဧါနီၤ, အခီပညီပှၤကသူၣ်ခုသးခု ဘၣ်ဆၣ်သနာ်က့ မ့မ့ၢ်လၢသုး စစ်ပရိယာယ် န့ၣ် လ့ၤတက့ၤတမၤအသးကဲန့ၣ်ဘၣ်, လ့ၤတက့ၤတမၤအသးနီတဘျီဘၣ်. ခီပညီအိၣ်လၢအမၤလီၤမၢ်အမံၤလီၤ, ပှၤကိးလၢမၤလီၤမၢ်အမံၤ. ဖဲန့ၣ်အဝံၤအလီၢ်ခံန့ၣ် ကဲမ့မ့ၢ်ယၤန့ၣ် မ့ၢ်မၤသးဒ်န့ၣ် ယတၢ်ပဲာ်ထံနီၤဖးလၢယၤတဂၤန့ၣ် အမၤသးဒ်လဲၣ်န့ၣ် တထံၣ်ဘၣ်သ့ၣ်သ့ၣ် မီၤဆံၣ်သူကအိၣ်လၢတၢ်လီၢ်လၢအဘၣ်တတီၤတီၤလၢကဟဲဝဲဒၣ်လၢတၢ်ဒုးတၢ်ယၤအမဲာ်သၣ်အသကွီၤပူၤန့ၣ် မီၤဆံၣ်သူကအိၣ်ဖဲတၢ်လီၢ်ဖဲန့ၣ်, ကအိၣ်တၢ်လီၢ်ဖဲန့ၣ် ဘၣ်န့ၣ် အဝဲကဲဝဲဒုး ခီမီဖျဲတၢ်ဒုးဒီး မ့ၢ်ဧါနီၤ, အမ့ၢ်ပှၤလၢအဖျဲတၢ်ဒုးတဂၤအဃိသတးန့ၣ် ကအိၣ်လၢတၢ်ဒုးမဲာ်သၣ်သကွီၤပူၤန့ၣ်, ခီဖျိလၢအဝဲန့ၣ် အိၣ်လၢတၢ်ဒုးမဲာ်သၣ်သကွီၤန့ၣ် ဝဲဒ်သိးပှၤသုတသ့ၣ်ညါန့ၣ် အမံၤ မၤဟူထီၣ်သါလီၤအမံၤလၢ ပယီၤဖီၣ်, မ့ၢ်ဧါတမ့ၢ်ဧါဒ်ယသ့ၣ်ညါဘၣ်နီၤ, တၢ်မ့ၢ်ယသိသးလီၤနီၤ. ခီပညီဒီး ယကနၣ်တၢ်ကစီၣ်ဟဲတဂၤတမံၤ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 အဃိသတးဒီး ခီပညီယသိသးပၠးသုကဲန့ၣ်လီၤ. မ့ၢ်ယတၢ်သိသးဘၣ်တဘၣ်ယၤန့ၣ် ယကစၢ်နာ်က့ တမ့ၢ်ယအၢၣ်လီၤလၢယသိသးတၢ်ဘၣ်လီၤန့ၣ် ယတတဲဘၣ်မ့ၢ်နီၤ. အန့ၣ် အဝဲန့ၣ် ပသုနၢ်ဟူဒီးသုကပဲာ်ထံနီၤဖးစ့ၢ်ကီးနီၤ. အခီပညီန့ၣ် ယအဲၣ်ဒိးတဲလၢ မီၤဆံၣ်သူန့ၣ် ယဆိကမိၣ်လၢပယီၤတဖီၣ်ဘၣ်, တထံၣ်ဘၣ်မနုၤဃိပယီၤတဖီၣ်ဘၣ်, BGF ဒီးပယီၤန့ၣ် တၢ်အ့ၣ်လိာ်ဆိးက့တအိၣ်ဘၣ်, ခံထံၣ်တထံၣ် အဟံၣ်ဖိဃီဖိတၢ်ဒူၣ်ဖိထၢဖိ တၢ်ကိးပသူကိးပသီတအိၣ်ဘၣ်, အဝဲန့ၣ် ယတဲဘူးလၢ မီၤဆံၣ်သူန့ၣ် ပယီၤတဖီၣ်ဘၣ်, အန့ၣ်ယၤန့ၣ် ယထံၣ်ယဲန့ၣ်နီၤ. ပယီၤတဖီၣ်တၢ်နီတမံၤဘၣ်, အဝဲန့ၣ်ကအိၣ်လၢ စစ်မြေပြင် တခါခါ တထံၣ်, တၢ်နီၤဖးခံထံၣ်တထံၣ်အီၤဒ်န့ၣ် မီၤဆံၣ်သူန့ၣ် ကအိၣ်ဘၣ်ဖုးလၢ သုးက့တဘ့ၣ်ဘ့ၣ်အပူၤ လၢအိၣ်ဒီးတၢ်ဟူးတၢ်ဂဲၤလၢ ကဟ့ၣ်လီၤစုဖီၣ်လီၤစုအဂီၢ်, မ့ၢ်ဖဲလဲၣ်ဖဲလဲၣ် ယတနၢ်ပၢၢ်ဘၣ်, ယတအဲၣ်ဒိးတဲစ့ၢ်ကီးဘၣ်, ခီပညီယအဲၣ်ဒိးတဲလၢယဟ့ၣ်ထီၣ်သုတၢ်ဆိကမိၣ်လၢဆိကမိၣ်စ့ၢ်ကီးတၢ်အိၣ်သးဒ်န့ၣ်, သုးက့ဖဲလဲၣ် သုးထံးဖဲလဲၣ်ဒ် ယတဲတသ့ဘၣ်, အခီပညီန့ၣ် ယတၢ်တမ့ၢ်လၢယလဲၤထံၣ်လၢယမဲာ်ကဲဒဲး မ့ၢ်ဧါနီၤ, အိၣ်လၢပသိသးလၢ်လီၤဒီး, အဃိသုကြၢးဆိကမိၣ်ပဲာ်ထံနီၤ, အဃိန့ၣ် ယအဲၣ်ဒိးတဲလၢ တၢ်ဝဲအံၤန့ၣ် အကဲထီၣ်သးတသ့ညီညီဘၣ်. တၢ်လၢသုးပရံယဲၢ်န့ၣ် သုးန့ၣ်ထုးဝဲအပရံယဲၢ်ထီဘိလီၤ. ဘၣ်ဆၣ်တၢ်လၢသုးန့ၣ်ထုးပရံယဲၢ်ထီဘိလီၤ, သုးဖဲလဲၣ်တဖုတတဲဘၣ်, ပယီၤမ့ၢ်ဂ့ၤ ပှၤကညီမ့ၢ်ဂ့ၤတတဲဘၣ်, အခီပညီပအိၣ်ဒီးပှၤတၢ်ရဲၣ်တၢ်ကျဲၤတခါဒီးတခါလီၤ. အခီပညီန့ၣ် အခီပညီမ့ၢ်မၤဘၣ်ဖုးအသးလၢအမ့ၢ်အိၣ်ဒီးတၢ်ရဲၣ်တၢ်ကျဲၤလၢအကမၤတၢ်တမံၤမံၤန့ၣ် ပှၤတကဒုးသ့ၣ်ညါသုဧါ. သုဆိကမိၣ်စါထံထံ, သုဆိကမိၣ်လၢ မီၤဆံၣ်သူးကမၤတၢ်မံၤမံၤန့ၣ် အကဒုးသ့ၣ်ညါသုဧါ. အတဒုးသ့ၣ်ညါသုကၠိလၢၤဘၣ်. ခီဖျိလၢအပှၤလၢအကျါရၤမ့ၢ်ဖီၣ်ဘၣ်ဆၣ်သနာ်က့, မ့ၢ်တဲထီၣ်ဘၣ်ဆၣ်သနာ်က့, မ့ၢ်ထဲလဲၣ်တမ့ၢ်ထဲလဲၣ်အီၤဒ်န့ၣ်, မ့မ့ၢ်လၢဒုၣ်ဒါဟ့ၣ်ပှၤတၢ်ကစီၣ်လံန့ၣ် တကယၤမျးကယၤန့ၣ် နတသ့ၣ်ညါဘၣ်. အဝဲနာ်က့ ဒ် media ခီပညီယအဲၣ်ဒိးတဲ media တၢ်ဆၢကတီၢ်ခဲအံၤန့ၣ် media ခဲအံၤမ့ၢ်ဧါ. ခီဖျိလၢ media ခဲအံၤန့ၣ် ဒ်နဂဲၤ media အသိးန့ၣ် အဝဲသ့ၣ်အဲၣ်ဒိးဟဲဂဲၤနၤက့ၤလီၤ. မ့ၢ်ဧါ. အဘူးကတၢၢ် ယနၢ်ဟူမ့ၢ်ကီးပှၤဟဲသံကွၢ်ဒီးယၤ, သရၣ်ဧၢ တဲဝဲ, ကဘီယူၤဟဲခးလီၤတၢ်လၢ သ့ၣ်ကီၢ်ထၣ်န့ၣ်မ့ၢ်ဧါ. ဒီးယတဲအီၤဒီး ယဲယတသ့ၣ်ညါတၢ်နီတမံၤဘၣ်, ယတနၢ်ဟူက့ၤဘၣ်, ဒီးပှၤတဆှၢန့ၢ်အတၢ်ကစီၣ်နီတဂၤဘၣ်, ယတကျၢၤက့ၤဘၣ်. ဘၣ်ဆၣ်သနာ်က့အကတၢၢ်န့ၣ် တမ့ၢ်တၢ်နီတမံၤဘၣ်. အခီပညီန့ၣ် ဘၣ်ဃးလၢ ဝါဒဖြန့်, တၢ်လၢ ဝါဒဖြန့် သ့ၣ်တဖၣ်န့ၣ် အဝဲန့ၣ် တၢ်လၢပ ဝါဒဖြန့် တၢ်န့ၣ် အခီပညီပ ဝါဒဖြန့် မ့ၢ်တဘၣ်ဘၣ်န့ၣ် အကဲထီၣ်တၢ်အ့ၣ်လိာ်ဆိးက့လိာ်တဘျီဃီလီၤ. အလၢပ ဝါဒဖြန့် မ့ၢ်တဘၣ်ဘၣ်န့ၣ် အကဲဝဲဒၣ်လၢပမၤအိၣ်ထီၣ်တၢ်သဘံၣ်သဘုၣ်လီၤ. အဃိအရ့ဒိၣ်စ့ၢ်ကီးဝဲန့ၣ်, ယအဲၣ်ဒိးတဲလၢအရ့ဒိၣ်စ့ၢ်ကီးလၢ နက ဝါဒဖြန့် တၢ်တမံၤမံၤ, နကမၤတၢ်တမံၤမံၤ, အခဲအံၤ ကဲသိး ယဒီပုၢ်ဝဲၢ်တနီၤလၢဝ့ၢ်တကူၣ် တဲဝဲဒၣ်လၢ ပယီၤန့ၣ် မၤန့ၢ်သုးက့ယဲၢ်တဝးဃၣ်ဃၣ်လံမ့ၢ်ဧါ, တဲအီၤတမ့ၢ်ဘၣ်နီၤ, အတမ့ၢ်တၢ်နီတမံၤဘၣ်. ဘၣ်မနုၤအဃိလဲၣ်န့ၣ် အခီပညီန့ၣ် အဝဲန့ၣ် လ့ယိၤအတၢ်ကစီၣ်ဟဲပာ်ဖျါထီၣ်ဝဲနီၤ, အန့ၣ်ပယီၤအတၢ်ကစီၣ်လီၤ, တမ့ၢ်ပှၤဂၤတၢ်ကစီၣ်, ပယီၤအတၢ်ကစီၣ်လီၤ. ပယီၤတၢ်ကစီၣ်န့ၣ် အဝဲန့ၣ် အဝဲဘၣ်မနုၤအဃိလဲၣ် တၢ်လၢပယီၤန့ၣ် ခဲအဝဲမၤဝဲဒၣ် အ စစ်ဆင်ရေး န့ၣ် ပာ်ဝဲတၢ်မနုၤလဲၣ်န့ၣ် တထံၣ်န့ၣ် အဝဲပျးဝဲဒၣ် internet လဲၣ်, internet line န့ၣ် ဝံၤဒီးအဝဲတအဲၣ်ဒိးဟ့ၣ်အဖိလံၤ internet ဟ့ၣ်ဝဲလၢတၢ်ဆၢကတီၢ်နၣ်ရံၣ်အဖီခိၣ်, ဘၣ်ဆၣ်သနာ်က့ဝံၤအလီၢ်ခံန့ၣ် အမၤဝဲတၢ်မနုၤလဲၣ် ပှၤကွၢ်ဝဲသ့ဒၣ်ထဲန့ၣ် MTV ဒီးအဝဲ မြဝတီ အတၢ်ကစီၣ်လီၤ. အဃိဒီး တၢ်သ့ၣ်တဖၣ်န့ၣ်ဟီဒ်န့ၣ် အဝဲန့ၣ်ဟ့ၣ်ဝဲအခွဲးအယာ်လၢရၤလီၤဝဲ, ခီပညီဘၣ်မနုၤလၢတၢ်သ့ၣ်တဖၣ်န့ၣ် ဟ့ၣ်ဝဲအခွဲးအယာ်ဒီးရၤလီၤဝဲလဲၣ်န့ၣ် ခီပညီအဝဲသ့ၣ် control ဃာ်ဝဲနံၣ်, ခီဖျိလၢ control ဃာ်ဝဲနံၣ်အဃိသတးန့ၣ် အဝဲသ့ၣ်န့ၣ်ပျဲလီၤတၢ်ကစီၣ်ဒ်န့ၣ်, တုၤအပျဲလီၤဝဲန့ၣ် ပှၤအိၣ်လၢအဝဲသ့ၣ် လီၢ်ကျဲသ့ၣ်တဖၣ်န့ၣ် နၢ်ဟူဝဲထဲန့ၣ်အဝဲသ့ၣ်တၢ်ကစီၣ်အဃိသတးဒီး ဖဲန့ၣ်ကဲထီၣ်ပှၤသးတၢ်ကမၢကမၣ်, တုၤအကဲထီၣ်ပှၤသးတၢ်ကမၢကမၣ်တဘျီဃီန့ၣ် အခီပညီန့ၣ် အဝဲန့ၣ် ပတဲလဲၣ် အခီပညီကဲထီၣ်သးလၢ နကမၤအဝဲ အမၤဟးဂီၤဝဲပှၤသးသဟီၣ်ဘၣ်နီၤ, ဒ်န့ၣ်အသိးလီၤ, ဒ်န့ၣ်အသိးယအဲၣ်ဒိးတဲလၢ အခဲမီၤဆံၣ်သူၤအတၢ်ဟူးတၢ်ဂဲၤန့ၣ် မ့ၢ်တကမၣ်ဘၣ် ဘၣ်သ့ၣ်ကမၤသးဒ်န့ၣ်လီၤမ့ၢ်နီၤ, အန့ၣ်ယအဲၣ်ဒိးပဲာ်ဖးနီၤဖးပၠးအုးသုကဲန့ၣ်လီၤ. အဝဲန့ၣ်ဒိးသန့ၤအသးလၢ သုတၢ်ထံၣ် သုကစၢ် အဝဲသုတၢ်ဆိကမိၣ် ကယဲၢ်တၢ်လၢသုကြၢးဖးတၢ်သ့ၣ်ဖးစ့ၢ်ကီး, မၤပကြၢးမၤလိသ့ထီၣ်သးစ့ၢ်ကီးလၢ ဘၣ်ဃးလၢတၢ်ဖး သးအဂ့ၢ်ပီညါတၢ်ဖး ဒီးတၢ်ဖးလၢလံာ်လၢလဲၢ်စ့ၢ်ကီး တၢ်ဖးလၢခိၣ်နူာ်စ့ၢ်ကီး အရ့ဒိၣ်စ့ၢ်ကီးလၢပကဘၣ်ဖး, ဘၣ်ဆၣ်သနာ်က့ဘၣ်မနုၤဃိလဲၣ် တဘျီတခီၣ်န့ၣ် ပဖးတၢ်န့ၣ် အဘၣ်အိၣ်ဝဲ ဒီးအကမၣ်အိၣ်ဝဲ, တဘျီတခီၣ်န့ၣ် ပဖးတၢ်န့ၣ် တမ့ၢ်လၢအဘၣ်တကယၤမျးကယၤဘၣ်, 25%အိၣ်ဝဲ, ဒီးအဂၤ 75%အီၤန့ၣ် တဘၣ်ဘၣ်. တဘျီတခီၣ်န့ၣ် ပဖးတၢ်န့ၣ် မျးကယၤဘၣ်ဝဲပီးလၢဘျီခီန့ၣ် အိၣ်ဂၤဒီးက့ၤ, ခီပညီအိၣ်လၢပနီၤဖးတၢ်န့ၣ် အဝဲကဲထီၣ်သးန့ၣ်အိၣ်ဝဲ, အဃိအရ့ဒိၣ်လၢယအဲၣ်ဒိးတဲလၢ သုးကြၢးပဲာ်ထံနီၤဖး မ့ၢ်ဂ့ၤတမ့ၢ်ဂ့ၤတဲနၤ ပဲာ်ထံနီၤဖးလၢကစၢ် ဒုးလိထီၣ်သး နသိသးတၢ် ယအဲၣ်ဒိးတဲလၢ အဲၣ်ဒိးတဲဂ့ၤဒီပုၢ်ဒီဝဲၢ်ခဲလၢာ်လၢ ပှၤတနီၤနီၤ သုကနၣ်တၢ်ကစီၣ်မုာ်ဒ်န့ၣ် သုပဲာ်ဖးနီၤဖးတၢ်ကစီၣ်ဖဲတခါ ဖဲန့ၣ်တခါ ဖဲတခါ တၢ်ခံခါသၢခါန့ၣ် တမ့ၢ်တညီမးဘၣ်န့ၣ် အဝဲအကဲထီၣ်သးလၢအီၤ တၢ်ကစီၣ်သၢခါအံၤန့ၣ် တဲအလဲၤဝဲတခါတပူၤတခါတပူၤန့ၣ် ယဲတမ့ၢ်ယတဲတၢ်ကစီၣ်ဘၣ်နီၤ တဟါညါအံၤ ယတတဲတၢ်ကစီၣ်နီတမံၤဘၣ် အိၣ်လီၤလၢယပဲာ်ထံနီၤဖးပယီၤ ဒီပုၢ်ဝဲၢ်တနီၤလၢအသံကွၢ်ယၤဘၣ်ဃးလၢ ပှၤဖီၣ်ဝဲမီၤဆံၣ်သူနီၢ်ကီၢ်ဧါန့ၣ် ယတဲတသ့ဘၣ် ဒီးဒ်သိးယတဲမုၢ်ကီး ယတဲတသ့ဘၣ် ယတသ့ၣ်ညါဘၣ် ဒီးယကွၢ်လၢဟီၣ်ခိၣ်တၢ်အိၣ်သးဟီဒ်န့ၣ် ယထံၣ်လၢအတမ့ၢ်ဘၣ် ယန့ၣ်လီၤနီၤ ယထံၣ်လၢအတမ့ၢ်ဘၣ်. မ့မ့ၢ်အီၤဒ်ဒီး BGF န့ၣ် ကဘၣ်သ့ၣ်သ့ၣ်ကခးလိာ်သးဒီးပယီၤလၢတၢ်မဲာ်ညါလီၤ. မ့မ့ၢ်ဘၣ်ဖုး BGF န့ၣ် ကဘှံးဘှးထီၣ်လီၤ. မ့မ့ၢ်တခီန့ၣ် BGF န့ၣ် အဝဲ ကနုာ်လီၤလၢဝ့ၢ်ပူၤလီၤ. မ့မ့ၢ်တခီန့ၣ် BGF န့ၣ် ကမၤအိၣ်ထီၣ်တၢ်သဘံၣ်သဘုၣ်ဒီး ပယီၤလီၤန့ၣ် ယထံၣ်ဒ်န့ၣ် အဃိန့ၣ် ယတဲလၢယၤတဂၤ ယထံၣ်လၢတမ့ၢ်ဘၣ်, အတမ့ၢ်ဘၣ်. မ့မ့ၢ်ထဲလဲၣ်တမ့ၢ်ထဲလဲၣ် ယတနၢ်ပၢၢ်ဘၣ်အီၤ. ခီပညီမ့မ့ၢ်ဟီဘၣ်ဖုးဟီဒ်ဒီး ကမ့ၢ်ဝဲန့ၣ်, မ့တမ့ၢ်ဘၣ်ဟီဒီး ခီပညီတၢ်ပဲာ်ဖးနီၤဖးအဂၤတထံၣ်အီၤဒီး မီၤဆံၣ်သူမ့ၢ်လဲၤလီၤဘၣ်ဖုးလၢ နေပြည်တော် န့ၣ် ကလဲၤဟံးတၢ်ဟ့ၣ်ကူၣ်ဟ့ၣ်ဖးဒ်လဲၣ်အီၤဒီး ပတသ့ၣ်ညါဘၣ်. မ့ၢ်ယၤနီၤ ကဟံးန့ၢ်တၢ်ဟ့ၣ်ကူၣ်ဟ့ၣ်ဖးလၢသုးပဒိၣ်ဒ်လဲၣ်, ဒီးအခီပညီသုးပဒိၣ်အီၤဒ်န့ၣ် ကဟ့ၣ်ကူၣ်အီၤဒ်လဲၣ်အီၤန့ၣ် ဖဲအဝဲလဲၤလီၤဆၢကတီၢ်ဖဲန့ၣ်အီၤဒ်ဒီး ပှၤကထံၣ်လၢ မီၤဆံၣ်သူပှၤဖီၣ်တီၢ်န့ၣ် မ့ၢ်ဧါ. အဝဲ အထုးဝဲအတၢ်ရဲၣ်တၢ်ကျဲၤဒ်လဲၣ်အီၤ ပတနၢ်ပၢၢ်စၢၤအီၤဘၣ်. ခီပညီ တၢ်လၢနဖးပှၤတဂၤတၢ်ဆိကမိၣ်န့ၣ် နဖးတဘၣ်ကိးထံၣ်ဘၣ်နီၤနီၤ. အဝဲန့ၣ် ကဲလီၤဒီပုၢ်ဒီဝဲၢ် ယအဲၣ်ဒိးတဲဂ့ၤသုတၢ်ဂ့ၢ်ဝဲအံၤလီၤ. ခီပညီန့ၣ်ဒီး ဒိးသန့ၤအသးလၢသုကစၢ်လီၤ. ခီပညီန့ၣ် လၢယၤတဂၤ ယတၢ်ထံၣ် ယတၢ်ပဲာ်ထံနီၤဖးန့ၣ် မ့ၢ်ဒၣ်ဒ်အံၤလီၤ. အခီပညီမ့ၢ်ဘၣ်ဒီးကဘၣ်ဝဲန့ၣ် ဒ်သိးယတဲထီဘိလီၤ မ့ၢ်ဘၣ်ဒီးကဘၣ်ဝဲန့ၣ်, မ့ၢ်တဘၣ်ဘၣ်ဒီးမၤတသ့ဘၣ်ဒီးနီၤ. အခီပညီန့ၣ် အိၣ်ဒၣ်လၢပတၢ်ပဲာ်ထံနီၤဖးလီၤ. ယတမၢလၢသုဆိကမိၣ် မ့ၢ်လီၤ မ့ၢ်လီၤ မ့ၢ်လီၤန့ၣ် ယတအဲၣ်ဒိးတဲဂ့ၤသုဘၣ်. တမ့ၢ်ဘၣ် တမ့ၢ်တမ့ၢ်ဘၣ်နာ်က့ ယတအဲၣ်ဒိးတဲစ့ၢ်ကီးဘၣ်. ဒိးသန့ၤအသးလၢပကစၢ်တၢ်ပဲာ်ထံနီၤဖးဖီခိၣ်, မ့မ့ၢ်ဘၣ်ဖုးပဘၣ်ကွၢ်လၢ တၢ်လၢတၢ်ပဲာ်ထံနီၤဖးတခါခါ ယအဲၣ်ဒိးဟ့ၣ်ဂ့ၤဒီပုၢ်ဒီဝဲၢ်တခါလၢ တၢ်လၢ တၢ်ကဲထီၣ်သးတခါခါ နဘၣ်ကွၢ်စ့ၢ်ကီးဝဲဒီးဟီၣ်ခိၣ်မဲာ်ဖံးခိၣ်, ဒီးနကဘၣ်ကွၢ်စ့ၢ်ကီးဒီးတၢ်ဟူးတၢ်ဂဲၤ, နကဘၣ်ကွၢ်စ့ၢ်ကီးတၢ်အကျဲအဘိဘိ လၢနကထံၣ်ဝဲ okay တၢ်ဝဲအံၤဟဲကဲထီၣ်သးယန့ၣ် ဘၣ်သ့ၣ်သ့ၣ် တၢ်ဝဲန့ၣ်ကကဲထီၣ်သးလီၤ. တၢ်ဝဲအံၤမ့ၢ်ကဲထီၣ်သးဝဲန့ၣ် တၢ်လၢန့ၣ်ကကဲထီၣ်သးလီၤ. အဝဲန့ၣ် နကြၢးဆိကမိၣ်စ့ၢ်ကီးမ့ၢ်နီၤ. အန့ၣ် အဝဲန့ၣ်မ့ၢ်ဒၣ်ယတၢ်အဲၣ်ဒိးတဲဂ့ၤသုလီၤ. သုအဝဲန့ၣ်အိၣ်လၢသုကစၢ်တၢ်ပဲာ်ထံနီၤဖးဖီခိၣ်လီၤ. တမ့ၢ်လၢ ယဲဒ်ယကတဲလၢ 100 မျးကယၤန့ၣ် ယတၢ်ပဲာ်ထံနီၤဖး ယတဲဂ့ၤသုတၢ်ဘၣ်လီၤန့ၣ် ယတအဲၣ်ဒိးတဲဘၣ်နီၤ. ယတအဲၣ်ဒိးတဲဘၣ် ခီပညီ ယတအဲၣ်ဒိးဆီၣ်န့ၢ် မၢန့ၢ်ဆီၣ်ခံသုလၢယတဲအဘၣ်လီၤ ယတဲတၢ်ဘၣ်လီၤန့ၣ် ယတအဲၣ်ဒိးမၢန့ၢ်ဆီၣ်ခံသုဘၣ်. ခီပညီ ဒ်ပအိၣ်ဒီးပခိၣ်နူာ်ပခိၣ်ကး အိၣ်ဒီးပတၢ်သ့ၣ်ညါကိးဂၤဒဲးအဃိသတးဒီးဒီး ယအဲၣ်ဒိးတဲလၢသုကြၢးပဲာ်ထံနီၤဖးသကိးတၢ်အိၣ်သးဝဲလီၤတံၢ်လီၤဆဲးန့ၣ် ယအဲၣ်ဒိးတဲဂ့ၤသုကဲန့ၣ်လီၤနီၤ. မ့ၢ်မ့ၢ်ထဲလဲၣ်တမ့ၢ်ထဲလဲၣ် မ့ၢ်ယတထံၣ်ကဘၣ်နီၤ, မ့ၢ်ပှၤဖီတံၢ်အီၤနီၢ်ကီၢ်တဖီဧါ, ယတသ့ၣ်ညါတၢ်နီတမံၤဘၣ်တၢ်ဒ်န့ၣ်. ယကနၣ်လၢတၢ်ကစီၣ်အဖီခိၣ်ဒီး ယကွၢ်လၢဟီၣ်ခိၣ်တၢ်အိၣ်သးဖီခိၣ်ဒီး တဘၣ်လိာ်သးဘၣ် န့ၣ်မ့ၢ်နီၤ. အဝဲန့ၣ်လီၤ တၢ်ဘျုးတၢ်ဖှိၣ်လီၤနီၤ. Bye bye လီၤကိးဂၤဒဲး.